ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိတယုၢ်မ့ၢ်နီၤ. တၢ်ကစီၣ်ဒုန့ၣ် မ့ၢ်ဝဲဒၣ်ဒီး ကညီကီၢ်စဲၣ်အပူၤ ပယီၤသုးကီၣ်ကးအသုးကလၢၤလၢ လီၢ်ကွံာ်တဖၣ်ဒ်သိးဒီး ကက့ၤန့ၢ်မၤန့ၢ်က့ၤဝဲအဂီၢ် ဆှၢထီၣ်ဝဲအပှၤလၢအကထိန့ၣ်လီၤ. တၢ်ဂ့ၢ်မိၢ်ပှၢ်လၢတၢ်ကွဲးအီၤဒုမ့ၢ်ဝဲဒၣ် ကညီကီၢ်စဲၣ်အပူၤ ပၣ်ဃုာ်ဒီး အံၣ်စဲးကျဲမုၢ်ဒိၣ်ဒီး ပယီၤသုးကီၣ်ကး အသုးကလၢၤလၢ တၢ်ပၢၢ်ဆၢသုးမၤန့ၢ်ဝဲတဖၣ်ဒ်သိးဒီး ကက့ၤမၤန့ၢ်က့ၤဝဲအဂီၢ် ပယီၤသုးကီၣ်ကးတဖၣ် မၤအါထီၣ်ဝဲသုးဂံၢ်ဘါ ဒီးဆှၢဝဲအဂ့ၢ် တၢ်ပၢၢ်ဆၢဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကး မၤအါထီၣ်သုးဂံၢ်ဘါစးထီၣ်ဖဲ ကြုၢ်တုကၠၣ်ကလ့ဒီး ဖဲကၠဲးဒိဖီခိၣ် မၤအါထီၣ်ဝဲအသုးဂံၢ်ဘါ 200 ဘျဲၣ်ဒီး ဖဲကၠၣ်ကလ့ကျဲဖးဒ့စ့ၢ်ကီး မၤအါထီၣ်ဝဲ 150, ပယီၤသုးကီၣ်ကး 545 သုးပူၤအဂၤ 50, ယၣ်သ့ၣ်ကၠီအဂၤ 100 ဒီး ပၢၤကီၢ်ရူမဲာ်ညါအိၣ်ဝဲဒီးသုးဖိတဖၣ် ပၢၤကီၢ်တဖၣ်ဒီး ပယီၤသုးကီၣ်ကး စုတီၤဖီလာ်ခိၣ်နၢ်တဖၣ် ခဲလၢာ်အဂၤ 100 ဃၣ်ဃၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကညီကီၢ်စဲၣ်အပူၤ ပယီၤသုးကီၣ်ကး သုးကလၢၤလၢတၢ်ပၢၢ်ဆၢ သုးထီၣ်ဒုးမၤန့ၢ်အီၤတဖၣ် ဒ်သိးဒီး ကက့ၤန့ၢ်က့ၤဝဲအဂီၢ် မ့ၢ်အီၤလဲၣ်ဒီး စိဝ့ပာ်ပနီၣ်ဝဲတၢ်ဆၢကတီၢ်တကတီၢ်ဒီး နဲၣ်လီၤဝဲလၢ ကမၤဒုးယၤတၢ်ရဲၣ်တၢ်ကျဲၤလၢဟီၣ်ခိၣ်လိၤမ့ၢ်ဂ့ၤ လၢကလံၤကျါတၢ်ဒုးတဖၣ်အဂီၢ်မ့ၢ်ဂ့ၤ ဟ့ၣ်ဝဲအခွဲးန့ၣ်လီၤ. တကးဒံးဘၣ် ဖဲလါအ့ဖြ့ၣ် 18 သီ မုၢ်နၤ 11 နၣ်ရံၣ်ဘျဲၣ်အဆၢကတီၢ် ယၤကူၣ်ဒီးမ့ၢ်ဆီအ့တၢ်လီၢ်တဖၣ် တၢ်ဒုးဆူၣ်ဝဲဒီး ခံခီခံကပၤလၢခးဝဲကျိဖးဒိၣ် ကျိဖိတဖၣ်န့ၣ်လီၤ. ဖဲမုၢ်နၤခီ 11 နၣ်ရံၣ်ဘျဲၣ်အဆၢကတီၢ် ပယီၤသုးကီၣ်ကးတဖၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်ယဲၢ်ဖျၢၣ်လၢကဘီယူၤဖဲ တီကမၣ်လၢ်တၢ်လီၢ်တဖၣ်ဒီး ကမျၢၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်တနီၤစ့ၢ်ကီးန့ၣ်လီၤ. ကြုၢ်တုဝ့ၢ်တၢ်ဒုးဆူၣ်အဃိ ပယီၤသုးကီၣ်ကးတဖၣ် ဟးတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤဖဲသီခါဖၠၣ်ဒီး တၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ် ဃိၣ်တဖၣ်ဒီး သဝီတဖၣ်အပူၤန့ၣ်လီၤ. တကးဒံးဘၣ် ပယီၤသုးကီၣ်ကးဟဲတ့ၢ်လီၤဝဲမ့ၣ်ပိၢ်ဖဲ တလွဲတီၤ သီခါဖၠၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. အဝဲဒၣ်တၢ်ဂ့ၢ်တခါဒုန့ၣ် ဘၣ်ဃးဝဲဒၣ်လၢကညီကီၢ်စဲၣ်တကပၤမ့ၢ်နီၤ ပယီၤသုးကီၣ်ကး စိဝ့ဒီး မ့ၢ်အီၤလဲၣ် ဟ့ၣ်လီၤဝဲတၢ်ကလုၢ်လၢ အဝဲဒၣ်တၢ်ကမၤထီၣ်န့ၢ်က့ၤဝဲဒၣ် အသုးကလၢၤလၢအလီၤပှီၢ်သ့ၣ်တဖၣ်မ့ၢ်နီၤ အသုးကလၢၤလၢ ပမ့ၢ်တဲလိၤလိၤန့ၣ် မ့ၢ်ဝဲဒၣ်ကဲသိးဒီးကညီကီၢ်စဲၣ်နီၤ ပယီၤသုးကလၢၤနီၤ ပယီၤဝဲဒၣ်စခန်းသ့ၣ်တဖၣ်န့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မၤန့ၢ်ဝဲတဖၣ်န့ၣ် အဝဲသ့ၣ်အဲၣ်ဒိးမၤန့ၢ်က့ၤဝဲမ့ၢ်နီၤ ဒ်သိးဒီး အဝဲသ့ၣ်ကန့ၢ်ဝဲဒၣ်ဟီၣ်ခိၣ်တၢ်ဒိၣ်စိအဂီၢ်န့ၣ်လီၤ. တကးဒံးဘၣ်အဝဲသ့ၣ်ဆှၢအပှၤသ့ၣ်တဖၣ်လၢအကထိတဖၣ် လၢအခိၣ်အနၢ်သ့ၣ်တဖၣ်လၢအကယၤသ့ၣ်တဖၣ် လၢတၢ်ကစီၣ်ပူၤပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲသ့ၣ်အတၢ်ရဲၣ်တၢ်ကျဲၤတခါဖီခိၣ်အီၤဒုန့ၣ် အဝဲဒၣ်စိဝ့ဒီး အမ့ၢ်အီၤလဲၣ်ခံဂၤနီၤ အဝဲဟ့ၣ်ဝဲတၢ်ကလုၢ်နီၤ ဟ့ၣ်ဝဲတၢ်ပျဲလၢတၢ်ကသူဝဲဒၣ် ကဘီယူၤမ့ၢ်ဂ့ၤနီၤ လၢခိမ့ၢ်ဂ့ၤ လၢတၢ်ဒုးအကလုာ်ကလုာ်မ့ၢ်ဂ့ၤန့ၣ် အဝဲသ့ၣ်ခံဂၤဆၢတဲာ်ဝဲနီၤ ဟ့ၣ်ဝဲတၢ်ကလုၢ် ဟ့ၣ်ဝဲတၢ်ပျဲလၢအသုးဖိသ့ၣ်တဖၣ် ကမၤဝဲဒၣ်အဂီၢ်န့ၣ်လီၤ. အဃိန့ၣ် တနံၤအံၤဒုတၢ်ကစီၣ်ဒု အဝဲဒၣ်ကအိၣ်ဒၣ်ပှဲၤလီၤ.